ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. ခဲအံၤ ဖါတံၢ်နံၤကလီ ဟ့ၣ်ကလီဟဲလီၤဒီးသီၣ်ဘျီဒီးဒီးလံနီၤ. ခီဖျိလၢန့ၢ်ဘၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ်လၢ ကၠိတလီၢ်အတီၢ်ပူၤဒီး အဲၣ်ဒိးနီၤလီၤခီလီၤ လိာ်သးဒီပုၢ်ဝဲၢ် ဘၣ်ဃးပှၤကညီ တၢ်ကွဲးတ့ ပှၤကညီတၢ်စံၣ်စိၤတဲစိၤ လၢအမ့ၢ်ဝဲလၢအဝဲ မိၢ်ပၢ်ဖံဖုလၢအိၣ်မူတ့ၢ်လၢပျၢၤသ့ၣ်တဖၣ် ဒီးပအိၣ်တ့ၢ်လၢယိၤကီၢ်ကီၢ်ပယီၤ ဝ့ၢ်သ့ၣ်တဖၣ်အမံၤတဖျၢၣ်ဘၣ်တဖျၢၣ်န့ၣ်နီၤ, မ့ၢ်အဝဲဘၣ်ထွဲဘၣ်ဘျးဒီးပှၤကညီအိၣ်ဧါ, မ့ၢ်ဘၣ်ထွဲဘၣ်ဘျးဒီးပှၤကလုာ်ဂၤဃီ အခိၣ်ဃိန့ၣ်ဟီဒီး ဒ်သိးပကသ့ၣ်ညါလီၤတံၢ်န့ၣ် ပကကွၢ်က့ၤလၢမိၢ်ပၢ်ဖံဖုတၢ်စံၣ်ဃဲၤတဲဃဲၤ ဒီးပှၤလၢအဂုာ်ကျဲးစၢးတ့ၢ်တၢ်တဖၣ်ကွဲးတ့ၢ်ဝဲသ့ၣ်တဖၣ်အသိးနီၤ. ခဲအံၤန့ၣ် ဒ်ယတဲတ့ၢ်သုဝံၤလံနီၤ, ဝ့ၢ်တီအူအဂ့ၢ်ဒုး ယဖးတဲပၠးသုဝံၤလံ. ခဲအံၤ ယအဲၣ်ဒိးဖးဒီးတဲပၠးဒုးနၢ်ဟူဘၣ်ကဒီးလိာ်သးပုၢ်ဖိဝဲၢ်ဖိလၢအဘၣ်ဃးဝဲဒၣ်လၢ ဝ့ၢ်ကံၢ်မဲအဂ့ၢ်န့ၣ်လီၤ. ဝ့ၢ်ကံၢ်မဲ, ဝ့ၢ်ကံၢ်မဲဒုး ပသ့ၣ်ညါတ့ၢ် ဒ်မ့ၢ်ဝ့ၢ်လၢအမံၤဟူသၣ်ဖျါလၢယိၤကီၢ်တဖျၢၣ်အပူၤလီၤနီၤ. ပမ့ၢ်လဲၤဖဲဝ့ၢ်ကံၢ်မဲအပူၤဒီး ပှၤကညီဖဲန့ၣ်အိၣ်ဒီဒူၣ်ညါ, ဘၣ်ဆၣ်သနာ်က့ ပှၤပာ်ကဲဂၤပှၤကညီသ့ၣ်ဖဲန့ၣ်တဖၣ်န့ၣ် ပှၤကညီယိၤကီၢ်ကိးဝဲဒၣ် ခီဖျိလၢအဝဲသ့ၣ်အိၣ်လၢယိၤကီၢ်အပူၤ, မ့မ့ၢ်ပဝဲဒၣ်ဟီဒီး ဘၣ်တၢ်ပာ်ပှၤလၢ ပှၤကညီလၢကီၢ်ပယီၤ ဘၣ်မနုၤအဃိလဲၣ်, ပအိၣ်ဟဲထီၣ်လၢကီၢ်ပယီၤပူၤတပၤ ပမ့ၢ်ဒၣ်ပှၤဘၣ်ကီဘၣ်ခဲ အဝဲသ့ၣ်ဟီဒီးအိၣ်ဒီးယိၤကီၢ်ထံဖိကီၢ်ဖိ ကဲထီၣ်ယိၤကီၢ်ထံကီၢ်ဖိကီၢ်ဖိအဃိ ကိးလၢ အဝဲပှၤကညီယိၤကီၢ်နီၤ. မ့မ့ၢ်လၢပဟဲလၢတုၤလၢကိၤလၤဝါကီၢ်ဒီး ပှၤကညီလၢကိၤလၤဝါကီၢ် ပကတဲမးကန့ၣ်အဒိနီၤ. အဃိန့ၣ် တမံၤဂ့ၤတမံၤဂ့ၤ ကွၢ်ဖဲပှၤကကိး ဘၣ်ဆၣ်သနာ်က့ဟီဒီး ပမ့ၢ်တ့ၢ် ပှၤသ့ၣ်တဖၣ်လၢ ပျၢၤဒ်မ့ၢ်ပှၤကလုာ်တကလုာ်ဖးဒိၣ်အသိးဒီး ပကအိၣ်စ့ၢ်ကီးဒီးပတၢ်စံၣ်စိၤတဲစိၤ, ပကအိၣ်စ့ၢ်ကီးဒီးတၢ်ကွဲးတ့ၢ်ဝဲလၢ အပူၤကွံာ်ဘၣ်ဆဲးဘၣ်ဘျးလိာ်သး ကအိၣ်ဒ်လဲၣ်န့ၣ်ဒီး ပကကနၣ်ကွၢ်ယါနီၤ ဖဲဖဲအံၤ. ကဲ ပတဲယံာ်ဒီးယံာ်လီၤနီၤ. ခဲအံၤပကလဲၤလၢပတၢ် အဝဲ တဲလီၤနီၤ ပတၢ်ကွဲးတ့ၢ်သ့ၣ်တဖၣ် ယကဖးအီၤလီၤ, ဒီးဒိကနၣ်ဒီးပဲာ်ထံနီၤဖးစၢၤက့ၤလိာ်သးနီၤ. ဘၣ်မနုၤအဃိဃိလဲၣ်န့ၣ် အဝဲ ပမ့ၢ်တဲပျီညါန့ၣ်ဒုး ပှၤတဲတဘၣ်ဘၣ်နီၤ, အဝဲလံာ်ခဲအိၣ်ဒီဒူၣ်ဒီထၢညါနီၤ, အိၣ်ညါတစှၤဘၣ်နီၤ, ဒီးပှၤဒိဝဲတထူးတထါသ့ၣ်မတၤအိၣ်ဝဲကယၢ်ပာ်နီၤ. အဃိဒီးပကဖးဒီးပကဒိကနၣ်စးကွၢ် ဒီးမ့ၢ်ကဲထီၣ်န့ၢ်ပှၤတၢ်ဂံၢ်တၢ်ဘါဒီး ပကတိၢ်န့ၢ်ဖံးဃာ်အီၤယါနီၤ. မ့မ့ၢ်ယဲဒ်ယတဲတ့ၢ်အသိးလီၤ, ယအဲၣ်ဒိးနီၤလီၤခီလီၤက့ၤလၢ ဖိဒိၣ်ကၢ်လံၤ ပုၢ်ဖိဝဲၢ်ဖိ ပိာ်မုၣ်ဖိခွါလၢဒိၣ်လၢ generation ဆူမဲာ်ညါ သုတသးပ့ၤနီၣ်တဂ့ၤ ဒီးကသ့ၣ်ညါက့ၤန့ၣ် ယအဲၣ်ဒိးလၢ ယအဲၣ်ဒိးပာ်လီၤတ့ၢ်န့ၢ်အဝဲသ့ၣ်လီၤ. ယဟ့ၣ်လီၤအဝဲသ့ၣ်လံာ်တဘ့ၣ်တဘ့ၣ်ဒီး ယဟ့ၣ်လီၤယ copy ယစ့တအိၣ်ဘၣ်နီၤ. အဃိန့ၣ်ဒ်လဲၣ်လီၤဂီၤ ခဲအံၤ ပကလဲၤလၢပတၢ်တဲလီၤနီၤ. ဖဲအံၤန့ၣ် ပကဖးဒိကနၣ်ဝ့ၢ်ကံၢ်မဲအဂ့ၢ် တဲဒၣ်ဝ့ၢ်ကံၢ်မဲအဂ့ၢ်နီၤ. ပှၤကညီတဖၣ်ဟးထီၣ်လၢတရူးကီၢ်ဒီး သုးလီၤအသးတတီၤဘၣ်တတီၤဆူကလံၤထံးတခီန့ၣ် တုၤလီၤဒၣ်လဲာ်ဖဲ ပီၣ်လဲၣ်နံၤတၢ်လီၢ်လၢခဲအံၤပကိးအီၤလၢ ကီၢ်ကဲဘိဒံအါ ဒီးကီၢ်အဲၣ်နၢမ်န့ၣ်လီၤ. ပှၤကညီသုးလီၤအသးစးနံၣ်ဝံၤအလီၢ်ခံ ယိၤအိၣ်လၢတရူးကီၢ်ပူၤတဖၣ် သုးလီၤစ့ၢ်ကီးအသးလၢကျဲတဘိဃီအါအါဂီၢ်ဂီၢ်လီၤ. ပှၤကညီတဖၣ်န့ၣ် ယိၤဆီၣ်သနံးအီၤဒီး ကသုးလီၤအသးဆူညါန့ၣ် အခိၣ်နူာ်အသးလၢပီၣ်လဲၣ်အဃိ ဃၣ်တရံးအသးဒီး ဟဲက့ၤထီၣ်ပိာ်က့ၤ ထံကျိမံနၢမ် ဆူထံခံတတီၤဘၣ်တတီၤဒီး ဖဲဘူးထီၣ်ကတုၤဃၣ်ဃၣ်လၢထံခံန့ၣ် ပာ်လီၤအတၢ်အိၣ်တၢ်ဆိးအလီၢ်ဖဲ ခဲအံၤပကိးလၢကံၢ်မဲန့ၣ်လီၤ. ကံၢ်မဲမ့ၢ်ပှၤကညီအဒူၣ်အထၢခဲလၢာ် ကၢၤဖှိၣ်အသးအလီၢ်ဒီး မ့ၢ်ပှၤကညီအဝ့ၢ်ခိၣ်ဖးဒိၣ်တဖျၢၣ်လီၤ. ဝ့ၢ်ကံၢ်မဲအံၤ အနၢၣ်အိၣ်လွံၢ်နၢၣ်ဒီး တၢ်စံးဝဲလၢတဘျီန့ၣ် ပှၤကညီတဖၣ်ဂုၤထီၣ်အါထီၣ်ဒီး ပှၤအိၣ်တကကွဲၢ်အဘျဲၣ်လၢဝ့ၢ်အံၤအပူၤလီၤ. အခါဖဲန့ၣ် ယိၤအဝ့ၢ်ခိၣ်မ့ၢ်ဘီကီးလီၤ. ပှၤကညီအိၣ်လၢကံၢ်မဲတဖၣ်အံၤ ဒုးလိာ်အသးဒီးယိၤခဲအံၤခဲအံၤ, မၤနၢၤယိၤတဘျီဘျီ, ယိၤမၤနၢၤအီၤတဘျီဘျီဒီး တုၤမ့ၢ်အအိၣ်ယံၤထီၣ်ဒီး ဒုးတၢ်တကဲလၢၤဘၣ်ဒီး မၤတၢ်ဃူတၢ်ဖိးလီၤ. ဝ့ၢ်ကံၢ်မဲလီၤပှီၢ်အဂ့ၢ်န့ၣ် ဟဲဝဲဒ်အံၤလီၤ. ကံၢ်မဲအစီၤပၤန့ၣ် အဖိပိာ်ခွါတအိၣ်နီတဂၤဘၣ်. အိၣ်ထဲအဖိပိာ်မုၣ်တဂၤဧိၤလီၤ. ယိၤအစီၤပၤသ့ၣ်ညါလၢ ပှၤကညီအစီၤပၤမ့ၢ်သံန့ၣ် အဖိထီၣ်က့ၤအလီၢ်တအိၣ်ဘၣ်. အဃိကူၣ်ဝဲလၢအကဒုးစဲဘူးအဘီအမုၢ်ဒီး ပှၤကညီအဘီအမုၢ်လီၤ. ယိၤအစီၤပၤဃ့န့ၢ်ပှၤကညီစီၤပၤအဖိမုၣ်လၢ ကဒုးကဲအီၤလၢနီၢ်ပၤမုၣ်ဒီး တုၤအဖိအိၣ်န့ၣ် ကဒုးကဲဝဲလၢစီၤပၤလီၤ. ပှၤကညီစီၤပၤတဟ့ၣ်အီၤဘၣ်. ယိၤစီၤပၤအသးတမံဒီး ကူၣ်ကဒီးဝဲလၢကျဲအဂၤတဘိလီၤ. အဝဲဒၣ်ဟ့ၣ်လီၤအကလုၢ်လၢ တၢ်ပနံာ်တၢ်ကၤအကျဲလၢ ပှၤကညီဒီးယိၤကီၢ်အဆၢန့ၣ် တၢ်ဘၣ်ကးတံာ်ဃာ်အီၤလီၤ. မၤဝဲဒ်န့ၣ်ဒီး ပှၤကညီန့ၢ်ဘၣ်အံသၣ်တသ့လၢၤဘၣ်. ပှၤကညီတအီၣ်ဘၣ်အံသၣ်ပှဲၤထီၣ်သၢနံၣ်ဘျဲၣ်ဘျဲၣ်ဒီး တၢ်ဆါကဲထီၣ် ပှၤစုဆၢခီၣ်ဆၢညိးထီၣ် ဒီးအဆူၣ်ထီၣ်ဒံးထီၣ်ဒီး ပှၤကညီတူၢ်တၢ်န့ၣ်တပှဲၤလၢၤဘၣ်ဒီး မၢအစီၤပၤဟ့ၣ်အဖိမုၣ်ဆူယိၤအစီၤပၤလီၤ. ယိၤအစီၤပၤန့ၢ်ဘၣ်ပှၤကညီမုၣ်ဒီး အိးထီၣ်က့ၤတၢ်ပနံာ်တၢ်ကၤအကျဲဒီး ပာ်ထီၣ်စ့ၢ်ကီးပှၤကညီမုၣ်လၢနီၢ်ပၤမုၣ်ဖးဒိၣ်လီၤ. တၢ်မၤအသးဒ်အံၤဝံၤအလီၢ်ခံ 16 နံၣ် ပှၤကညီစီၤပၤသံဝဲဒီး အဖိလၢအကကဲဘၣ်စီၤပၤလၢအပၢ်အလီၢ်တအိၣ်ဘၣ်နီတဂၤအဃိ, ပှၤကညီတဖၣ်ကူၣ်ထီၣ်ဝဲလၢ အကတီၢ်ထီၣ်စီၤပၤအကိတိာ် စီၤခိၣ်ဘိၣ်ဖိလၢအမ့ၢ်စ့ၢ်ကီးပှၤကညီအသုးခိၣ်အဒိၣ်ကတၢၢ်တဂၤလီၤ. ဘၣ်ဆၣ်ဒီး ဘီကီးအစီၤပၤတစံးဝဲလၢ သးကဒုးကဲထီၣ်သးပှၤကညီနီၢ်ပၤမုၣ်အဖိခွါလၢ မ့ၢ်ပှၤကညီအစီၤပၤအလံၤခွါန့ၣ်လီၤ. နာ်သက့ ဖိသၣ်န့ၣ် အသးအိၣ်ဒံးဒၣ်ထဲ 15 နံၣ်အဃိ အသးစၢ်ဒံးဝဲဒီး တုၤအသးအိၣ်20ဒီး သးကတီၢ်ထီၣ်အီၤလၢပှၤကညီစီၤပၤလီၤ. ဒီးဖဲအဘၢၣ်စၢၤယဲၢ်နံၣ် သးကဒုးကဲကိတိာ် စီၤခိၣ်ဘိၣ်ဖိလၢ အူပလးစီၤပၤအခၢၣ်စးဖးဒိၣ်တဂၤလီၤ. စီၤခိၣ်ဘိၣ်ဖိကပၢပှၤကညီဒ် အမ့ၢ်ပှၤကညီစီၤပၤခၢၣ်စးဖးဒိၣ်တဂၤအသိး, တုၤအပှဲၤထီၣ်ယဲၢ်နံၣ်ဒီး သးကဒုးကဲထီၣ်ပှၤကညီစီၤပၤအလံၤခွါလၢပှၤကညီစီၤပၤလီၤ. တုၤမ့ၢ်အပှဲၤထီၣ်ယဲၢ်နံၣ်ဒီး ဘီကီးစီၤပၤတမၤပှဲၤထီၣ်အတၢ်အၢၣ်လီၤအီလီၤဘၣ်. အဃိ ပှၤကညီဃုထၢထီၣ်သူၣ်က့သးပှၢ်တဖုဒီး မၢဝဲအလဲၤဆူဘီကီးဒီးဃ့က့ၤအစီၤပၤ ဒ်တၢ်အၢၣ်လီၤအိၣ်ဝဲအသိးလီၤ. ပှၤကညီတဖုလဲၤတုၤဘီကီးဒီး ကတိၤတၢ်ဒီးယိၤပဒိၣ်ပပှၢ်တဖၣ်လၢ ယိၤစီၤပၤကဒုးကဲထီၣ်အဖိခွါလၢ အမ့ၢ်ပှၤကညီစီၤပၤအလံၤခွါတဂၤန့ၣ် လၢပှၤကညီစီၤပၤလီၤ. ယိၤပဒိၣ်ပပှၢ်တဖၣ်ထံၣ်ပှၤကညီတဖုအံၤ တကူတကးအဆ့ပျိၢ်ဘၣ်ဒီး စံးဝဲ, သုတမ့ၢ်ပှၤကညီဘၣ်ဒီး တကနၣ်ဃုာ်ပှၤကညီအတၢ်ဃ့ဘၣ်. မ့မ့ၢ်အၢၣ်လီၤဝဲလၢ တုၤပှၤကညီဟဲလၢအကူအသိးဒၣ်ဝဲအိၣ်ဒီးဆ့ပျိၢ်မး ကဟ့ၣ်လီၤပှၤကညီအတၢ်ဃ့လီၤ. လၢန့ၣ်အမဲာ်ညါ ပှၤကညီလၢအကဟဲဆူယိၤစီၤပၤအအိၣ်တဖုန့ၣ် ကဘၣ်မ့ၢ်ထဲသုးခိၣ်သုးနၢ် ဒီးသုးဖိလၢအဒုးတၢ်သ့ဂ့ၤဂ့ၤဘၣ်ဘၣ်200 ဂၤ, သုးဖိဒီးသုးခိၣ်သုးနၢ်ခဲလၢာ် ဘၣ်ကူဘၣ်သိးထဲပှၤကညီအကူအသိးဆ့ပျိၢ်လီၤ. အန့ၣ်အလီၢ်ခံပှၤကညီသုးခိၣ်သုးနၢ်တဖၣ်ဒီး သုးဖိ 200 ဂၤ ကတဲာ်ကတီၤအသးအိၣ်ဒီးဆ့ပျိၢ်ဒီး လဲၤဝဲဆူဘီကီးလီၤ. တုၤယိၤပဒိၣ်ပပှၢ်သ့ၣ်တဖၣ် ထံၣ်ပှၤကညီတဖုဟဲအိၣ်ဒီးဆ့ပျိၢ်န့ၣ် သ့ၣ်ညါဝဲလၢအမ့ၢ်အကဟဲဃ့အစီၤပၤဒီး ဟံးက့ၤအခူအဝ့ၢ်လီၤ. တချုးပှၤကညီတဖုနုာ်လီၤဒံးဘၣ်ဆူဝ့ၢ်ပူၤန့ၣ် ယိၤပဒိၣ်ဒုးသ့ၣ်ညါအစီၤပၤဒီးစီၤပၤစံးအီၤ, တချုးပှၤကညီတဖုနုာ်လီၤဒံးဘၣ်ဆူဝ့ၢ်ပူၤန့ၣ် သုဝဲသ့ၣ်ပိာ်ခွါလၢအဒိၣ်အထီတဖၣ်န့ၣ် သုဘၣ်ဟးထီၣ်ဆူဝ့ၢ်အချၢကိးဂၤဒဲးဒီး လၢဝ့ၢ်ပူၤန့ၣ် ပှၤဘၣ်အိၣ်တီၢ်ထဲပှၤပိာ်မုၣ်ဒီးဖိသၣ်ပိာ်ခွါဆံးတဖၣ်လီၤ. သုမၤဒ်အံၤဝံၤဒီး သုဘၣ်ပျဲပှၤကညီတဖုအံၤ လၢအကဟဲနုာ်ဆူဝ့ၢ်ပူၤလီၤ. တုၤအနုာ်လီၤဆူဝ့ၢ်ပူၤဝံၤ သုဘၣ်ပျဲပှၤကညီသးပှၢ်တဖုန့ၣ် လၢအကဟဲနုာ်ဆူယနူၢ်ပူၤစီၤပူၤ, မ့မ့ၢ်သုဖိတဖၣ်န့ၣ် သုဘၣ်ဒုးအိၣ်အီၤလၢဝ့ၢ်အသနၢၣ်တပူၤပူၤဒီး ကယဲၢ်မ့ၢ်ပှၤပိာ်မုၣ်တဖၣ် ဘၣ်မၤသူၣ်ဖှံသးညီအီၤလၢတၢ်သူၣ်ဝံၣ်သးဆၢ, တၢ်အီၣ်တၢ်အီအဝံၣ်အဆၢဒီး ဘၣ်ဒုးအိၣ်အီၤလၢသံးတုၤအမူၤဘၣ်အသးဒီး အမံသပ့ၤဝဲအခါန့ၣ် ဘၣ်မၤသံအီၤကိးဂၤဒဲးလီၤ. ဒီးပှၤပိာ်မုၣ်တဖၣ်န့ၣ် မၤဝဲဒ်စီၤပၤအကလုၢ်အိၣ်ဝဲအသိးဒီး မၤသံကွံာ်ပှၤကညီသုးဖိတဖၣ်ခဲလၢာ်လီၤ. သးပှၢ်တဖုလဲၤနုာ်ဆူနူၢ်ပူၤခဲလၢာ်ဒီး ကတိၤတၢ်ဒီးစီၤပၤဒီး ဃ့ဝဲလၢအတၢ်ကဒုးကဲထီၣ်ပှၤကညီစီၤပၤလၢအလံၤခွါ ဒ်အတၢ်အၢၣ်လီၤအိၣ်ဝဲအသိးလီၤ. ယိၤအစီၤပၤစံးဆၢအီၤလၢ သးကမၤလၢထီၣ်ပှဲၤထီၣ် သးတၢ်အၢၣ်လီၤအီလီၤဒီး လၢသးကသုးကကျဲၤလၢ သးကတီၣ်ထီၣ်ပှၤကညီစီၤပၤအဂီၢ်လၢအဆိအချ့လီၤ. ဒီးစံးဝဲ, မ့ၢ်လၢသးသးခုထံၣ်ဘၣ်အီၤအဃိ, သးအဲၣ်ဒိးမၤတံၤမၤသကိးဒီး သးကမၤတၢ်အီၣ်တၢ်အီလၢအဂီၢ်လီၤ. ဖဲအအီၣ်သကိးတၢ်အခါ, စီၤပၤဒုးအိၣ်အီၤလၢသံးဒီးမူၤဘၣ်အသးတုၤအမံသပ့ၤဘၣ်အသးကိးဂၤဒဲးလီၤ. ဖဲအမံသပ့ၤဘၣ်အသးအခါန့ၣ်, ယိၤမုၣ်တဖၣ် စိာ်ထီၣ်အီၤဆူတၢ်လီၢ်အဂၤတပူၤတဂၤဘၣ်တဂၤဒီး မၤသံဝဲတုၤအလၢာ်လီၤ. ယိၤမုၣ်တဖၣ်အံၤ မၤတၢ်ဒ်စီၤပၤအကလုၢ်အိၣ်ဝဲအသိးလၢ တၢ်သူၣ်ဒူသးဒူအပူၤ ဒ်ပိာ်ခွါအသိးသတးဒီး, ယိၤစီၤပၤပာ်ကဲဝဲယိၤမုၣ်တဖၣ်ဒ်ပိာ်ခွါအသိး, တံၤအခိၣ် ကွံာ်ထီၣ်အခံ ဒီးကဲထီၣ်အလုၢ်အလၢ်တုၤမုၢ်မဆါတနံၤအံၤလီၤ. တုၤပှၤကညီသးပှၢ်တဖုဒီး သုးဖိ200ဂၤ ဘၣ်တၢ်မၤသံအီၤလၢဘီကီးဝ့ၢ်ပူၤဝံၤအလီၢ်ခံ, ပှၤကညီတဖၣ်စံးဝဲ, ဒ်ယိၤစီၤပၤအၢၣ်လီၤအီလီၤဝဲလၢအကဒုးကဲပှၤကညီမုၣ်အဖိလၢစီၤပၤအသိးန့ၣ်, တမၤလၢမၤပှဲၤအတၢ်အၢၣ်လီၤအီလီၤဘၣ်အဃိ, ယိၤအကမၣ်အိၣ်ဒံးလၢအကဘၣ်ဟ့ၣ်က့ၤပှၤကညီလၢတၢ်ပၢတၢ်ပြးဒီး, ပှၤကညီစ့ၢ်ကီးကွၢ်လၢ်ဝဲ အကန့ၢ်ဘၣ်က့ၤဒ့ၣ်ကမၣ်အဝဲန့ၣ်လၢယိၤအအိၣ်လီၤ. ဒီးလၢယိၤအလံာ်သမိုင်းအပူၤန့ၣ်, အိၣ်ဝဲလၢကဘၣ်ဟ့ၣ်က့ၤဒံးပှၤကညီအဝ့ၢ်တဘျီလီၤ. ဒ်န့ၣ်အသိး ယိၤအတၢ်အၢၣ်လီၤလၢ အကဘၣ်ဟ့ၣ်က့ၤပှၤကညီအဝ့ၢ်ကံၢ်မဲန့ၣ် အိၣ်ကျၢၤဒံးဒၣ်တုၤခဲအံၤလီၤ. ပှၤလၢအလဲၤလၢယိၤအကျါဒီး ရ့လိာ်အသးဒီးယိၤတဖၣ်န့ၣ်, စံးဝဲယိၤအသူၣ်က့သးပှၢ်တနီၤနီၤလၢ အသ့ၣ်ညါဒီးသ့ၣ်နီၣ်ထီၣ်ယိၤအစီၤပၤအတၢ်အၢၣ်လီၤအီလီၤလီၤ. လၢအကဟ့ၣ်က့ၤပှၤကညီအဝ့ၢ် လၢအအိၣ်ကွဲးအသးလၢယိၤအသမိုင်းအပူၤန့ၣ်, ယူးယီၣ်ပာ်ကဲပှၤကညီဒိၣ်န့ၢ်ဒံးအပာ်ကဲပှၤကလုာ်အဂၤတဖၣ်လီၤ. ပြးသူၣ်ဝၣ် ပှၤကညီပဒိၣ်ဖးဒိၣ် ကါဝါနၤ ပၢတၢ်လၢယူတရၣ်အကီၢ်ဖိတကီၢ်အပူၤ, အိၣ်လၢကီးတရံးအကလံၤစိးတခီန့ၣ်စံးဝဲ, ယိၤအသးပှၢ်တနီၤနီၤဒီး ယိၤအပဒိၣ်ပပှၢ်သ့ၣ်တဖၣ် သ့ၣ်ညါလၢအယူးယီၣ်ပာ်ကဲပှၤကညီ, ဒီးလၢသးပၢတၢ်လၢဘီကီးစီၤပၤအဖီလာ်တစိၤအံၤန့ၣ်, စီၤပၤဟ့ၣ်သါလၢ တစံးပှဲၤထီၣ်ခွံဘ့ၣ် ပှဲၤထီၣ်ခွံဘ့ၣ် လီၤ ပှၤကွဲးတၢ်အံၤ ထံၣ်လိာ်အသးဒီး ပြးသူၣ်ဝၣ်ဖဲအဟဲဆူဝ့ၢ်တကူၣ်အခါ တချုးသံဒံးဘၣ်န့ၣ်လီၤ. တၢ်ကွဲးကံၢ်မဲအဂ့ၢ်လၢအဖီခိၣ်တဖၣ်အံၤ မ့ၢ်ပြးသူၣ်ဝၣ်အတၢ်တဲ အတၢ်အုၣ်အသးလၢ ယကွဲးနီၣ်ကွဲးဃါဖဲ ပထံၣ်လိာ်ပသးအခါန့ၣ်လီၤ. ပြးသူၣ်ဝၣ်စံးစ့ၢ်ကီးဝဲ တုၤပှၤကညီတဖၣ်ဘၣ်တၢ်မၤသံအီၤလၢ ဝ့ၢ်ဘီကီးဝံၤအလီၢ်ခံ, မ့ၢ်လၢယိၤစီၤပၤတအဲၣ်ဒိးတီၣ်ထီၣ်ပှၤကညီစီၤပၤအဃိ မၢလီၤဝဲအပဒိၣ်ပပှၢ်တဖၣ် လဲၤဃ့သွဲ မၤကိၢ်မၤဂီၤ စီၤခိၣ်ဘိၣ်ဖိဒီးစံးဝဲလၢ အပၢတၢ်ဆၢတၢ်တသ့ဘၣ်, ဃုဝဲအတၢ်ကမၣ်လီၤ. မ့ၢ်လၢပှၤကညီအသုးခိၣ်သုးနၢ်ဒီးအသုးဖိလၢအနၢ်ပၢၢ်တၢ်ဒုးတဖၣ် ဘၣ်တၢ်မၤသံအီၤအဃိ, အဂံၢ်အဘါကၢ်လၢအကခီၣ်ဆၢဒီးဒုးတၢ်ဒီးယိၤန့ၣ်လီၤ. ဒ်န့ၣ်အသိး, ပှၤကညီ စဲတၢ်ဒုးဒီးဟးထီၣ်လၢကံၢ်မဲဒီး ကံၢ်မဲဂီၢ်မုၢ်ဒီး နုာ်လီၤပြံပြါဝဲလၢတၢ်လီၢ်အါပူၤလီၤ. မ့မ့ၢ်စီၤခိၣ်ဘိၣ်ဖိဒီး အတံၤအသကိးတနီၤနီၤဟးထီၣ်ဒီး လဲၤဝဲဆူကီၢ်ဘျံးတခီလီၤ. ဘၣ်တဘၣ်ခဲအံၤ အစၢၤအသွဲၣ်ကအိၣ်ဒံးလၢကီၢ်ဘျံးအပူၤလီၤ. ထါလၢအဖီလာ်တဖၣ်အံၤ မ့ၢ်ပှၤကညီအိၣ်လၢ ဃိၣ်ဝၢ်ဃိၣ်ပၤတဖၣ်မၤဝဲလၢအဘၣ်ဃးဒီးကံၢ်မဲဟးဂီၤအဂ့ၢ်ဒီး မ့ၢ်တၢ်တမံၤဃီ ဒ်ပြးသူၣ်ဝၣ်အုၣ်အသးအသိးလီၤ. ပကဖးကွၢ်နီၤ ပှၤကညီအဝဲသ့ၣ်ဒိထါသ့ၣ်တဖၣ်အံၤနီၤ မ့ၢ်အဟဲ အကသီၣ်ဝဲဒ်လဲၣ်ဒီး ဒိကနၣ်သကိးကွၢ်ယၤနီၤ. ယိၤဃ့သွဲၣ်လၢပှၤကညီအအိၣ်, ယိၤဒိၣ်အသးတအိၣ်ပှၤ, ယိၤဖိအသးတအိၣ်ပှၤ, မၢပဆီၣ်ခိၣ်လၢမုၢ်နၤ, မၢပဆီၣ်ထွဲလၢမုၢ်နၤ ဆီၣ်မံပှၤဖီဘုၣ်ဖီဃး, ကျၢၤန့ၢ်ပှၤတကျၢၤန့ၢ်ပှၤ, အဝဲန့ၣ်တၢတဆၢ, ခံဆၢတဆၢန့ၣ် ပကကနၣ်က့ၤကီးဒီး ယိၤမၤသံပှၤကညီအခိၣ်အနၢ်တဖၣ် အဝဲမၤဝဲလၢထါဒ်အံၤနီၤ မှံၤဝါခိၣ်သံဒၣ်ပှၤလၢ ပှၢ်ဝါခိၣ်သံဒၣ်ပှၤလၢ တၢ်အသိၣ်ပှၤတအိၣ်လၢၤ တၢ်အသီပှၤတအိၣ်လၢၤ အိၣ်သကိးဖိသၣ်ခဲလၢာ် အိၣ်ဒ်ယံာ်ဒ်လီၤတီၢ်ထၢ ခဲအံၤန့ၣ် ပကလဲၤဆၢဝဲလၢအသီတခီနီၤ ထံကီၢ်ကဟးဂီၤအံၤ တၢ်အၢတၢ်သီပၢၢ်ထီၣ်ဝဲဒီး လၢပဂံၢ်ပဘါဒၣ်ဝဲ ပမၤတနၢၤဘၣ်. ပဘၣ်သန့ၤပသးလၢယွၤလီၤ. ပှၤကညီကိးယွၤလၢ သံဘီသံမုၢ်လီၤ. ထံကဟးဂီၤက့ၣ်တနၢၤ ကီၢ်ကဟးဂီၤက့ၣ်တနၢၤ စဲးတတုၤလၢသ့ၣ်တကျၢၤ, စဲးတတုၤလၢဝၣ်တကျၢၤ, စဲးတတုၤလၢပစုနၢၤ, ဆ့ၣ်နီၤသံဘီသံမုၢ်ဃၢၤ ထံကီၢ်တၢ်ပၢတၢ်ပြးတမုာ်တပၢၤအဃိ, ပှၤကညီလီၤမုၢ်လီၤဖးဆူတၢ်လီၢ်အဂၤလီၤ. ထံတမုာ်ပကလီၤဖး, ကီၢ်တမုာ်ပကလီၤဖး, လီၤဖးဆူထံထၣ်တနီၤ, လီၤဖးဆူထံခံတနီၤ, အဲးခိၣ်အူၣ်လီၤထူၣ်မီထး, သုမ့ၢ်အီၣ်ယၢၤထီၣ်ဘၣ်ပှၤ ထါဒုးနဲၣ်ပှၤကညီအိၣ်ဒီးအစိအကမီၤလၢ အမၤနၢၤတၢ်ဒီးကံၢ်မဲအတၢ်ဒိၣ်လၢပျၢၤန့ၣ်လီၤ. တၢ်ဒိၣ်ကံၢ်မဲအနးထူ, လၢၢ်မုၢ်နးထူစီတဲာ်ဃူ, တၢ်ဒိၣ်ကံၢ်မဲအနးထး, လၢၢ်မုၢ်နးထးဆီတဲာ်ပြး ထါဒုးနဲၣ်ဝ့ၢ်ကံၢ်မဲအစိအကမီၤဟးဂီၤလီၤဘၣ်ဆၣ် အတၢ်လီၤမုၢ်, အတၢ်လီၤမၢ်ကမူထီၣ်က့ၤဝဲလီၤ. ဖးကဒီးတဝီဒီး ထါဒုးနဲၣ်ဝ့ၢ်ကံၢ်မဲအစိအကမီၤ ဟးဂီၤလီၤမၢ်ဘၣ်ဆၣ် အတၢ်လီၤမၢ်ကမူထီၣ်က့ၤဒံးဝဲလီၤ. တၢတဆၢန့ၣ် ကဝဲဒ်လဲၣ် ပကဖးဒိကနၣ်ဝဲ, ဝ့ၢ်ဒိၣ်ကံၢ်မဲဝ့ၢ်လၢသီ, တမ့ၢ်ကလီၤမၢ်ကလီၤ, ဝ့ၢ်ဒိၣ်ကံၢ်မဲဝ့ၢ်သးဂၤ, တမ့ၢ်လီၤမၢ်သဒၣ်ပှၤ ဝဲ တၢတဆၢ ခံဆၢတဆၢန့ၣ် ဝ့ၢ်ဒိၣ်ကံၢ်မဲဝ့ၢ်လၢပျၢၤ, ဖုတကူၣ်မၤနီၣ်အဆၢ, ဘီကီးဝ့ၢ်ကဲထီၣ်လၢခံ, ထိးမဲပၢ်မၤနီၣ်ဃာ်သံ အဝဲထါလၢပှၤကညီမၤဃာ်ဝဲသ့ၣ်တဖၣ်နီၤ ထါဒုးနဲၣ်တၢ်စိကမီၤ ကဟဲက့ၤကဒါက့ၤလၢပှၤကညီအဂီၢ်လီၤ. ထိးမဲပၢ်မ့ၢ်ပှၤကညီအတၢ်ဃူတၢ်ဖိးတၢ်စိတၢ်ကမီၤလီၤ. အဝဲပကဖးကွၢ်အဝဲသ့ၣ်အထါမၤဝဲဒ်လဲၣ်နီၤ. လဲၤလၢဃိၣ်ခံလဲၤဒၣ်ဝဲ, လဲၤလၢကီၢ်ခံလဲၤဒၣ်ဝဲ, လဲၤလၢဃိၣ်ခံသုလူၤထွဲ, လဲၤလၢကီၢ်ခံသုလူၤထွဲ, ပာ်လီၤပစၢၤပၢ်စနွဲ အခိၣ်ကဝံၤက့ၤဒၣ်ဝဲ. တၢ်ဒုးနဲၣ်တၢ်ပနီၣ်အိၣ်ဃုာ်ဒီးတၢ်ဒုးပလီၢ်ပှၤကညီတဖၣ်န့ၣ်လီၤ. အထါန့ၣ်ဒိဝဲဒ်လဲၣ်နီၤ. အဝဲယဖးတၢ်သ့ၣ်တဖၣ်မ့ၢ်ထါအခိၣ်တီဒီးထါနီၤ, တိၢ်နီၣ်ဃာ်ဝံသးစူၤ, ဃိၣ်တကူၣ်ခ့မိၢ်ထီၣ်မံ, ပၢ်ယွၤကတုၤအလီၢ်မံ, ဃိၣ်တကူၣ်ခ့မိၢ်ထီၣ်ဘး, ပၢ်ယွၤကတုၤအလီၢ်ဒၣ်, ပှၤမ့ၢ်စူၢ်ထူမ့ၢ်စူၢ်ယွၤ, လဲၤလၢပျၢ်နွံဘ့ၣ်အကျါ, သံကူတြးခိၣ်မ့ၢ်တစ့, ချ့တခီခီအီၣ်ဘၣ်မ့ၤ, တနံၣ်အံၤတၢ်ဃံးတၢ်ဃံး, ခဲငါနံၣ်ဝံၣ်သံဝံၣ်သံ လၢအလီၢ်ခံကတၢၢ်တခါပကဖးကွၢ်နီၤ, ထါဒုးနဲၣ်တၢ်စံးပာ်လၢပှၤကညီအဂီၢ်ဆူညါတခီဒ်အံၤ, စီၤကိၤလးလၢအမဲာ်ဖ့, လီန့ၢ်ပယီၤဘူၣ်ဟဲချ့ ကိၤလးက့ၤပယီၤလီၤထွံ, ပှၤကညီအိၣ်မံအီၣ်မံ, ပယီၤပာ်ကဲပှၤကညီလၢအဖှီၣ်သံယာ်ဂီၤ ဘၣ်ဆၣ်ကတိၤဒိၣ်ဝဲဒ်အံၤ, စိသးစိ စွ့ထုတ်တဲ့ပဝါ, အိမ်စိကလူဟုတ်ထွက်လိမ့်မယ်, အဝဲကွဲးလၢပယီၤကျိာ်ဝဲ, အဝဲအံၤန့ၣ် ဝ့ၢ်ကံၢ်မဲအဂ့ၢ် ကအိၣ်ဝဲပှဲၤပှဲၤအံၤလီၤ. တဟါညါတနံၤညါအံၤကတဲဘၣ်ဃး ထဲဝ့ၢ်ကံၢ်မဲအဂ့ၢ်တခါလီၤနီၤ, ဝ့ၢ်ကံၢ်မဲ ပမ့ၢ်နၢ်ဟူဒုး ကဲသိးကိးလၢမုၢ်ယုၢ်ဧါ မတၤလဲၣ် တၢ်တဖၣ်န့ၣ် ကဘၣ်ဖဲန့ၣ် တဲဘၣ်ဘၣ် ယလဲၤ လၢညါဝ့ၢ်ကံၢ်မဲဒုး ယလဲၤနုာ်လီၤဘၣ်တဘျီမ့ၢ် အအိၣ်လၢထးခီအိၣ်လၢလာ်ခီ ယသ့ၣ်ညါယဲၢ်ဘၣ်နီၤ, ပှၤကိးဝ့ၢ်ကံၢ်မဲဒုး ပနၢ်ဟူဘူးဘၣ်မး တၢ်မ့ၢ်သးပ တလဲၤလၢနုာ်လီၤဘၣ်လၢအပူၤဟးဆၣ်ကွၢ်ဘၣ်တၢ်ကဲသိး ပှၤအိၣ်လၢအပူၤ အပူၤသ့ၣ်တဖၣ်ဘၣ်နီၤ, ဒီးပဝဲဒၣ်မ့ၢ်ပှၤဒဲကဝီၤဖိ ပတၢ်ခွဲးတၢ်ယာ်တအိၣ်လၢပကဟးထီၣ်လၢဒဲကဝီၤချၢဘၣ်, ခီဖျိလၢပတၢ်ခွဲးတၢ်ယာ်တအိၣ်ဘၣ်ခိၣ်ဃိဒီး ပဘၣ်အိၣ်လၢဒဲကဝီၤပူၤ, ဒီးပဘၣ်မၤလိမၤဒိးတၢ်ဖဲဒဲကဝီၤပူၤန့ၣ်နီၤ, အခိၣ်ဃိန့ၣ် ဒီပုၢ်ဒီဝဲၢ်သ့ၣ်ဧၢ, ယအဲၣ်ဒိးတဲဘၣ်က့ၤ ခဲအံၤန့ၣ် ပတၢ်ခွဲးတၢ်ယာ်အိၣ်လၢပကနီၤလီၤခီလီၤက့ၤလိာ်သး, ဒီးခိၣ်ဃိန့ၣ် ပကနီၤလီၤခီလီၤဒုးနၢ်ဟူလိာ်သးနီၤ, ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, ထါအဝဲအံၤဒီး မ့ၢ်ကဲဘျုးကဲဖှိၣ်က့ၤ ဒီးအဝဲတၢ်စံၣ်စိၤတဲစိၤလၢယဖးဒုးနၢ်ဟူက့ၤ အဝဲပုၢ်ဖိဝဲၢ်ဖိသ့ၣ်တဖၣ်အံၤ မ့ၢ်ကဲဘျုးကဲဖှိၣ်က့ၤနီၤ. အခိၣ်ဃိန့ၣ်ဒီးသု subscribe ကယၤက့ၤ မ့ၢ်သုမ့ၢ် subscribe ကယၤဒီးကဲအီၤ ယလံာ်အံၤ ယပာ်လီၤဒီးကဲဘျုးကဲဖှိၣ်က့ၤမ့ၢ်နီၤ. ဘၣ်မနုၤဃိလဲၣ် ဒ်ယတဲတ့ၢ်အသိးလီၤ ယၤဒုး လံာ်ဖိလဲၢ်ဖိသ့ၣ်တဖၣ်အံၤဒုး ယဘၣ်ပှ့ၤအီၤက့ၤ တနီၤနီၤဒုး ယန့ၢ်ခီလီၤအိၣ်က့ၤနီၤ. အခိၣ်ဃိန့ၣ် ဒ်လဲၣ်ယလီၤဂာ်လၢတၢ်ပှ့ၤမ့ၢ်ဂ့ၤ တၢ်န့ၢ်ခီလီၤမ့ၢ်ခဲလၢာ်ခဲဆ့န့ၣ် ယလီၤခီလီၤလီၤနီၤ ယပာ်ကဲက့ၤကဲသိး ခဲအံၤန့ၣ် အဝဲ YouTube န့ၣ် ယပာ်ကဲက့ၤလၢယ library ဖိတခါနီၤ. ဘၣ်မနုၤမုၢ်ကအိၣ်ဝဲတနံၤန့ၣ်ဒီး ပဃုက့ၤပလံာ်တၢ်ကျးအံၤဒုးကကီဘၣ်ပှၤနီၤ. အခိၣ်ဃိန့ၣ် ဒ်လဲၣ်ယလီၤဂာ်အံၤနီၤ ခီဖျိတၢ်ဆၢကတီၢ်တအါလၢၤဘၣ်အခိၣ်ဃိဒီး ပကဒုးနၢ်ဟူလိာ်သးပှဲၤပှဲၤအံၤလီၤ. မ်ကဆၢအဆိၣ်ဂ့ၤက့ၤ ကလုၢ်ကထါကိးဂၤဒဲးတက့ၢ်.